သူအီၤအါအါ တၢ်ပကဘၣ်ထုးဖးသကိးနီၤ, ယိၤသကိးတစ့ၢ်. ကစၢ်ယွၤဧၢ, ပစံးဘျုးနၤလၢပသးဒီဖျၢၣ်ညါလီၤ. ဒ်ကဒ်လဲၣ်, နဖိခွါတဂၤလၢနဃုန့ၢ်အီၤ, ဒီးနဃုထၢတ့ၢ်အီၤလၢမိၢ်ဒၢလီၤ. ဒီးခဲကနံၣ်န့ၣ် ပသ့ၣ်ညါဘၣ်စဲဃဲးလၢအဝဲ နကိးလၢတၢ်လီၢ်ထီၣ်ထီ လၢပှၤကလုာ်ဒီတကလုာ်ညါအဖီခိၣ်, ဒီးနဆိးကါတ့ၢ်အီၤလၢပှၤကလုာ်ဒီတဖုညါအဖီခိၣ်, အဃိသတးန့ၣ်ဒီး ကစၢ်ယွၤဧၢ, ပစံးဘျုးနၤလၢတၢ်ခဲလၢာ်ခဲဆ့ လၢအဝဲမ့ၢ်ပှၤတဂၤလၢအိၣ်ဒီးတၢ်ဝံသးစူၤတၢ်ဆီၣ်လီၤသးဒိၣ်နီၢ်ဘၣ်. မ့ၢ်ဒ်လဲၣ် ခီဖျိလၢနဃုထၢအီၤလၢ ပှၤကလုာ်ဒီတကလုာ်ညါအဖီခိၣ်, ဒီးအဝဲကဘၣ်နၢ်ဟူဘၣ်တၢ်စံးတၢ်ကတိၤသ့ၣ်တဖၣ်အါမံၤအါမံၤ, ဒီးပှၤကဆှၢထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်တဘျုးမံၤ, ဘၣ်ဆၣ်သနာ်က့ဒီး အဝဲမ့ၢ်ပှၤတဂၤလၢအိၣ်ဒီးတၢ်ပဲာ်ဖးနီၤဖးလၢအဂ့ၤကတၢၢ် အဃိသတးန့ၣ်ဒီး ကစၢ်ယွၤဧၢ, ပစံးဘျုးနၤလၢပသးဒီဖျၢၣ်ညါ, ဒီးနဖိခွါအံၤ, ဒီးနသူတ့ၢ်အီၤလၢနဆိးကါတ့ၢ်အီၤလံ, ဒီးနဃုထၢထီၣ်အီၤလၢအထီကတၢၢ်လၢအမ့ၢ်ဝဲဒၣ် ကီၢ်သူလ့ၤသုးရိၣ်မဲခိၣ်ကျၢၢ်တဂၤအံၤအဃိသတးန့ၣ်, ကစၢ်ယွၤဧၢ, ပဆိၣ်ဂ့ၤလၢကစၢ်ယ့ၣ်ၡူးခရံာ်အမံၤ, ဒီးတနံၤဒီးခါဆူညါလၢအဝဲဘၣ်ဟံးထီၣ်ဖီၣ်ဒီးမူဒါအံၤ, ကစၢ်ယွၤဧၢ, ဒ်ဟံးတံၢ်အီၤတၢ်ဝံသးစူၤလံအသိးန့ၣ်ဒီး, အိၣ်ဒီးတၢ်ဝံသးစူၤခါဆူညါအါထီၣ်အါထီၣ်, ဆိၣ်ဂ့ၤအီၤဒီးမၤပှဲၤဒီးယွၤသးစီဆှံတၢ်စိတၢ်ကမီၤတၢ်ဖိလၢပှဲၤ ဒ်သိးဒီးနဃုထၢတ့ၢ်စီၤၡလိၤမိၣ်လၢအဝဲကဘၣ်ပၢဆှၢပှၤဂီၢ်မုၢ်သ့ၣ်တဖၣ်, ကစၢ်ယွၤတဲအီၤနလိၣ်ဘၣ်တၢ်မနုၤလဲၣ်, အဝဲလိၣ်ဘၣ်တၢ်ကူၣ်ဘၣ်ကူၣ်သ့လီၤ, ဒီးတၢ်သူၣ်ဆးသးဆးလီၤ. အဃိသတးဒီး အဝဲနဟ့ၣ်အီၤတၢ်ကူၣ်သ့လံ, တၢ်သူၣ်ဆးသးဆးလံ, ဒီးနကဟ့ၣ်အီၤတၢ်ကူၣ်သ့တၢ်သူၣ်ဆးသးဆးအါထီၣ်လၢအတၢ်အိၣ်မူပူၤ, ဒီးနကလူလီၤတၢ်ဆိၣ်ဂ့ၤဆိၣ်ဝါ, ဒီးတၢ်စံးတၢ်ကတိၤသ့ၣ်တဖၣ်လၢဘၣ်ကစံးကတိၤခဲလၢာ်သ့ၣ်တဖၣ်, ကစၢ်နကဖှူလၢယွၤသးစီဆှံတၢ်စိတၢ်ကမီၤ, ဒီးအဝဲကအိၣ်ဒီးတၢ်စံးတၢ်ကတိၤလၢအအိၣ်ဒီး power သ့ၣ်တဖၣ် လၢသုးမုၢ်သံၣ်ဘိအဖီခိၣ်, လၢတၢ်ဖံးသကိးမၤသကိးတၢ်ခဲလၢာ်, ကစၢ်ယွၤဧၢ, ဆိၣ်ဒီးမၤစၢၤဘၣ်နဖိခွါအံၤလီၤလိၢ်လီၤလးစ့ၢ်ကီးန့ၣ်တ့ၢ်, ဒီးမၤစၢၤဘၣ်စ့ၢ်ကီးပှၤလၢအဆၢထၢၣ်တဃဲၤ ဃုာ်ဒီးလီၤဆီဒၣ်တၢ်လၢ သုးရိၣ်မဲခိၣ်ခံ လၢအမ့ၢ်ဝဲဒၣ်စီၤဘၤဝါစ့ၢ်ကီး, ကစၢ်ယွၤဧၢ, အဝဲတအိၣ်လၢပသိးကျါဖဲဘၣ်ဆၣ် ပဆိၣ်ဂ့ၤအီၤ ပဘါထုကဖၣ်လၢကစၢ်ယ့ၣ်ၡူးခရံာ်အမံၤ, ဒီးနသူတ့ၢ်အီၤလၢနကသူအီၤခါဆူညါလၢတၢ်ဆၢထၢၣ်မၤသကိးတၢ်လၢ တၢ်လဲၤသကိးတၢ်ခါဆူညါ, ကစၢ်ယွၤအိၣ်ဒီးလဲၤတၢ်ဒီးမၤစၢၤဘၣ်အီၤ, ဒ်နသူတ့ၢ်အဝဲသ့ၣ်တဖၣ်ခံဂၤ လၢဘၣ်တီခိၣ်ရိၣ်မဲလၢကီၢ်သူလ့ၤဒီတဘ့ၣ်ညါအံၤ, ဒီးကအိၣ်ဒီးတၢ်သူၣ်ဝံၣ်သးကျၢၤ တၢ်သူၣ်ဒူသးဒူ, ကစၢ်ယွၤဆိၣ်ဒီးမၤစၢၤအီၤ, ကအိၣ်ဒီးတၢ်နာ်တမံၤဃီအဒိၣ်ကတၢၢ် အဝဲသ့ၣ်တဖၣ်မ့ၢ်တ့ၢ်နဖိခွါလၢအတူၢ်လိာ်စူၢ်က့ၤနာ်က့ၤတ့ၢ်လံနၤလံဒီးကပာ်ဒိၣ်နၤ လၢတၢ်မူပူၤထီဘိတဘိယူၢ်ဃီ, ကစၢ်ယွၤဆိၣ်ဒီးမၤစၢၤဘၣ်စ့ၢ်ကီး သုးရိၣ်မဲခိၣ်ကျၢၢ်ဒီးသုးရိၣ်မဲခိၣ်ခံ, တကးဒံးဘၣ်ဃုာ်ဒီးအဝဲဆီလီၤတ့ၢ်ဝဲဒၣ် သုးမုၢ်သံၣ်ဘိလၢပှၤဘၣ်ဟံးမူဒါသ့ၣ်တဖၣ်, ကစၢ်ယွၤဧၢ, ပတယၢၤထီၣ်အမံၤသးလၢၤဘၣ်, ကစၢ်ထံၣ်သ့ၣ်ညါခဲလၢာ်ခဲဆ့န့ၣ်လီၤ. လၢသုးက့တဘ့ၣ်ဘၣ်တဘ့ၣ်, သုးရ့ၣ်တဘ့ၣ်ဘၣ်တဘ့ၣ်, ကီၢ်ဆၣ်တဘ့ၣ်ဘၣ်ကီၢ်ဆၣ်, ဒီးကီၢ်ရ့ၣ်တဘ့ၣ်ဘၣ်ကီၢ်ရ့ၣ်, လၢအဝဲဃုထၢဒီးပာ်လီၤတဲာ်ခိၣ်နၢ်သ့ၣ်တဖၣ်, ဒီးသုးမုၢ်သံၣ်ဘိခဲလၢာ်ခဲဆ့, ကမၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးလၢတၢ်သးတဖျၢၣ်ဃီလၢတၢ်နၢ်ပၢၢ်လိာ်သး, လၢမုၢ်တနံၤကီၢ်သူလ့ၤအံၤ ကဘၣ်တၢ်ပာ်ဂၢၢ်ပာ်ကျၢၤအီၤဒီး ကစၢ်ယွၤကဒိးန့ၢ်ဘၣ်တၢ်လၤတၢ်ကပီၤတၢ်စံးထီၣ်ပတြၢၤ, ကစၢ်ယွၤဧၢ, ဆိၣ်ဒီးမၤစၢၤဘၣ် ဖိလံၤသ့ၣ်တဖၣ်, ဒီးသုးရိၣ်မဲခိၣ် ဒီးသုးရိၣ်မဲခိၣ်ကျၢၢ် ခိၣ်ခံဒီးဖိလံၤသ့ၣ်တဖၣ်လၢမၤသကိးတၢ်ကိးနီၢ်ဒဲး, ကိးဂၤဒဲးတၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သး, ကစၢ်ယွၤမၤစၢၤစ့ၢ်ကီးန့ၣ်တက့ၢ်. ဒီးအါဒိၣ်ဒိၣ်ဒ် ကစၢ်ကဆိၣ်ဒီးကတဲာ်ကတီၤလီၤဆီဒၣ်တၢ်, အဝဲအံၤအိၣ်ဒီးတၢ်ကရၢကရိလၢ ဖွဲ့စည်းပုံ လၢအမ့ၢ်ဝဲဒၣ် လၢ ကီၢ်စဲၣ်ကီၢ်ကးသ့ၣ်တဖၣ်လၢအမ့ၢ်ဒၣ်ပဒိၣ်ပပှၢ်သ့ၣ်တဖၣ်, ဒီးဖိဒိၣ်သ့ၣ်တဖၣ်, ကစၢ်ယွၤခိၣ်နၢ်သ့ၣ်တဖၣ်လၢနကဃုထၢအီၤသ့ၣ်တဖၣ်န့ၣ်ဒီး ကမ့ၢ်စ့ၢ်လၢတၢ်ဘၣ်ကစၢ်ယွၤသးလၢကစၢ်ယွၤအတၢ်ကိးနီၢ်နီၢ်လၢအတၢ်အဲၣ်နၤပာ်ဒိၣ်နၤ, ဒီးအဲၣ်ထံဖိကီၢ်ဖိ, အဲၣ်ပှၤကလုာ်သ့ၣ်တဖၣ်, ကစၢ်ယွၤဆိၣ်ဒီးမၤစၢၤကတဲာ်ကတီၤရဲၣ်ကျဲၤတၢ်လၢ အဝဲသ့ၣ်တဖၣ်အဂီၢ်ဂ့ၤကတၢၢ်လၢတၢ်သုးတၢ်ခဲသ့ၣ်တဖၣ်, ကစၢ်ဆိၣ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးန့ၣ်စ့ၢ်ပဘါထုကဖၣ်စ့ၢ်လၢပ သုးရိၣ်မဲခိၣ်လၢအဝဲ ပှၤလၢအဆၢထၢၣ်တဃဲၤဃုာ်ဒီးအမါသးဘိ, ကစၢ်ယွၤဧၢ, ကဆိၣ်ဂ့ၤဘၣ်စ့ၢ်ကီးအမါလၢကစၢ်ယ့ၣ်ၡူးခရံာ်အမံၤ, ဒ်လၢတၢ်ဆၢထၢၣ်တဃဲၤဒီးဝၤသးဘိဝဲန့ၣ်ဒီး အဝဲန့ၣ်ကဲဒီးအိၣ်ဒီးတၢ်ဟ့ၣ်ကူၣ်ဟ့ၣ်ဖးလၢတၢ်ဖံးသကိးမၤသကိးတၢ်စ့ၢ်ကီးန့ၣ်လီၤ. ဒီးကဟ့ၣ်ကူၣ်ဟ့ၣ်ဖးဝၤလၢအဂ့ၤကတၢၢ်စ့ၢ်ကီး, ကစၢ်ဆိၣ်ဂ့ၤဘၣ်မါဝဲအံၤ, ကစၢ်ယွၤဧၢ, မၤစၢၤအီၤ မၤပှဲၤဒီးယွၤမ့ၢ်သးမ့ၢ်စီတၢ်စိတၢ်ကမီၤ ဟ့ၣ်အီၤတၢ်အဲၣ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးတၢ်ဆၢထၢၣ်တဃဲၤဃုာ်ဒီးဝၤသးဘိအံၤ, ကစၢ်ယွၤဧၢ, မၤစၢၤဒီးဆိၣ်ဂ့ၤဘၣ်စ့ၢ်ကီးအီၤစ့ၢ်ကီးန့ၣ်တက့ၢ်. ဒီးအါဒိၣ်ဒိၣ်ဒ် ကစၢ်ယွၤပသ့ၣ်ညါစ့ၢ်ကီးလၢနဟ့ၣ်ဘၣ်ဖိသ့ၣ်တဖၣ်, ဖိဖိသ့ၣ်တဖၣ်လၢလီၤအဲၣ်လီၤကွံသ့ၣ်တဖၣ် ပဆိၣ်ဂ့ၤလၢကစၢ်ယ့ၣ်ၡူးခရံာ်အမံၤ, ဒီးဆၢကတီၢ်နၣ်ရံၣ်အဝဲသ့ၣ်တဖၣ်အိၣ်လၢတၢ်ဖံးလိမၤလိ, ကစၢ်ကဟ့ၣ်ခိၣ်နူာ်လၢအဂ့ၤကတၢၢ်, ဒီးမုၢ်တနံၤကမ့ၢ်ပှၤတၢ်လုၢ်ဒိၣ်ပှ့ၤဒိၣ် ကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢမိၢ်ပၢ်ဖံဖု ဒီးပှၤလၢအအိၣ်မူသ့ၣ်တဖၣ်လၢဘူးတံၢ်ဆွေမျိုးသ့ၣ်တဖၣ် ထံကီၢ်ယၢ်ဘါအဂီၢ်, တကးဒံးဘၣ်လၢပှၤကလုာ်အဒိၣ်ကတၢၢ်လၢကစၢ်ယွၤအဂီၢ်, ဆိၣ်ဒီးမၤစၢၤဘၣ်ဖိသ့ၣ်တဖၣ်ကိးနီၢ်ဒဲးစ့ၢ်ကီးန့ၣ်တက့ၢ်. ကစၢ်ယွၤဧၢ, ပစံးဘျုးနၤလၢပသးဒီဖျၢၣ်ညါလီၤ. ဒီးပဘါထုကဖၣ်စ့ၢ်ကီး သုးရိၣ်မဲခိၣ် ဒီး ဃုာ်ဒီးအမၢသးဘိ ဒီးတၢ်ဘၣ်ထွဲဒီးဘူးတံၢ်စုညိသ့ၣ်တဖၣ် ထံခီယာ်ဘၣ်, ကစၢ်ယွၤဧၢ ပဆှၢလၢကစၢ်ယ့ၣ်ၡူးခရံာ်အမံၤ, ဒူၣ်ဖိထၢဖိတဒူၣ်ဘၣ်တဒူၣ်, ဒီးတနီၤနီၤကအိၣ်လၢ ဖဲလဲၣ်ဖဲလဲၣ်သ့ၣ်တဖၣ်, ကစၢ်ကဆိၣ်ဂ့ၤဒီးကနၢ်ဟူလီၤ ကစီၣ်လၢအမုၢ်ကပှဲၤဒီးတၢ်သူၣ်ခုသးခု တၢ်သူၣ်ခုသးညီကိးဂၤဒဲး, ဆိၣ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ယွၤဆိၣ်မၤစၢၤဘၣ်စ့ၢ်ကီး လီၤဆီဒၣ်တၢ်ပပှၤကလုာ်ပှၤကညီဖိသ့ၣ်တဖၣ်လၢ Colorado, လၢတနံၤညါအံၤ ပဟဲဒီးသူၣ်ခုသးခုဃုာ်ဒီး သုးရိၣ်မဲခိၣ်ကျၢၢ် လၢတၢ်မၤလၤကပီၤလၢတနံၤညါအံၤစ့ၢ်ကီး ကစၢ်ယွၤဧၢ ပဝဲဒၣ်သ့ၣ်တဖၣ်စ့ၢ်ကီး အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိဖိပလံၤသ့ၣ်တဖၣ်စ့ၢ်ကီးန့ၣ်လီၤ. တဂၤဒီးတဂၤစ့ၢ်ကီးတၢ်ဒိၣ်အါမံၤအါမံၤသ့ၣ်တဖၣ်လီၤ. ကစၢ်ထံၣ်သ့ၣ်ညါခဲလၢာ်ခဲဆ့န့ၣ်လီၤ. ကစၢ်ကဆိၣ်ဂ့ၤဆိၣ်ဝါဘၣ်ပဝဲဒၣ်သ့ၣ်တဖၣ်တဂၤဘၣ်တဂၤလၢပလီၢ်ကျဲသန့ၤဒၣ်ဝဲ, ပကပှဲၤဒီးယွၤသုးခိၣ်တၢ်ဆိၣ်ဂ့ၤဆိၣ်ဝါ, ဒီးအဒိၣ်ကတၢၢ်ပကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်ယွၤအဲၣ်နၤပျံၤနၤ အိၣ်မူမၤလၤကပီၤစံးထီၣ်ပတြၢၤနၤ, ကစၢ်ဆိၣ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပစံးဘျုးနၤလၢနပာ်မူန့ၢ်ပဝဲဒၣ်သ့ၣ်တဖၣ်, နဂံၢ်ပှၤလၢပှၤမူအကျါ, အဃိသတးပကအိၣ်မူဒီးကဲထီၣ်ဒံးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပပှၤကလုာ်အဂီၢ်, အဒိၣ်ကတၢၢ်ကစၢ်ယွၤအီၤ ဆိၣ်ဒီးမၤစၢၤစ့ၢ်ကီးန့ၣ် ပဃ့နၤပစံးထီၣ်ပတြၢၤထဲနၤတဂၤ လၢခရံာ်အမံၤလီၤ ပၢ်နုာ်ခိၣ်ဧၢ, အၤမ့ၣ်.